ဖျါလီၤက့ၤတၢ်ကစီၣ်တနံၤ တနီသရံၣ် လံာ်တဝဲၢ် KNDO ဝဲဒၣ်သုးရ့ၣ်နွံ သုးဒ့ခံ ပလီၢ်တၢ်မဲာ်ညါ ပာ်ဖျါထီၣ်က့ၤ တၢ်ဒုး တၢ်ကစီၣ်သန့သ့ၣ်တဖၣ် ဖဲ 8 သီနံၤ 6 နၣ်ရံၣ် တၢ်ဆၢကတီၢ် မုၢ်ဆ့ၣ်ဒီး 6 နၣ်ရံၣ်တၢ်ဆၢကတီၢ် ဝဲဒၣ် KNDO ဂၢၢ်သးသုးနွံသုးဒ့ခံ ဘါထုကဖၣ်ဒီးဒုၣ်ဒါဖဲ တၢ်လီၢ်အီၣ်ပူၤ သမိုင်းဒီ အတၢ်လီၢ် ဒီး ယပာ်ဖျါထီၣ်က့ၤ ဘၣ်ဃးဒီး တၢ်ဂ့ၢ်တၢ်ကျိၤတဖၣ်န့ၣ်လီၤ. ဝဲဒၣ် ဂၢၢ်သးသုးရ့ၣ်နွံသုးဒ့ခံ အတၢ်လီၢ်သ့ၣ်တဖၣ် တၢ်တအိၣ်ဝဲအထီဘိထီဘိလီၤ. ဘၣ်မနုၤလဲၣ်အဃိန့ၣ်ဒီး ပပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤဒ်သိး ပထံဖိကီၢ်ဖိ ကမျၢၢ်သ့ၣ်တဖၣ်လၢ အိၣ်လၢထံချၢကီၢ်ချၢကသ့ၣ်ညါထွဲအဂီၢ်, ဒီး တမ့ၢ်ထဲဝဲဒၣ် KNDO ဂၢၢ်သးသုးရ့ၣ်နွံ သုးဒ့ခံတဒူၣ်ဘၣ်, ဘၣ်ဃးဒီး သုးကျိၤပာ်ဖှိၣ် KBDF, PRDF, ပကဖ PDF ပာ်ဖှိၣ် ထီၣ်သးဒီး ပလဲၤခးဝဲဒုၣ်ဒါဖဲ အီၣ်ပူၤတၢ်လီၢ် တၢ်လီၢ်သမိုင်းဒီပလိကိ အတၢ်လီၢ်န့ၣ်လီၤ. တၢ်ဒုးစးထီၣ်ဝဲ ဖဲ 8 သီနံၤ ဂီၤခီ 6 နၣ်ရံၣ် ဒီး ဒီတနံၤကျၢၤ တုၤလၢမုၢ်ဟါလီၤ 12 နၣ်ရံၣ်သ့ၣ်တဖၣ်န့ၣ်လီၤ. ဒုၣ်ဒါသ့ၣ်တဖၣ် ဘၣ်ဒိဝဲသံဝဲအါအါဂီၢ်ဂီၢ်လီၤ. ဒီးလၢပဝဲဒၣ် သုးကျိၤပာ်ဖှိၣ်သ့ၣ်တဖၣ်န့ၣ် ဒီးဘၣ်ဒိက့ၤဝဲသၢဂၤန့ၣ်လီၤ. ပပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အဃိန့ၣ် ဒ်သိးခိၣ်နၢ်သ့ၣ်တဖၣ် ဒ်သိးပထံဖိကီၢ်ဖိသ့ၣ်တဖၣ် လၢအိၣ်လၢထံချၢကီၢ်ချၢသ့ၣ်တဖၣ် ကသ့ၣ်ညါထွဲအဂီၢ်န့ၣ်လီၤ. တနံၤအံၤ ပာ်ဖျါထီၣ်က့ၤတၢ်ဆၢကတီၢ် တၢ်ဒုးတၢ်ကစီၣ် လၢအိၣ်ဖျါထီၣ်သုတၢ်တဖၣ်န့ၣ်လီၤ. စံးဘျုးဘၣ်က့ၤ ထံဖိကီၢ်ဖိ ကိးဂၤဒဲး လၢအိၣ်လၢထံချၢကီၢ်ချၢခဲလၢာ်ခဲဆ့, မ်သုကပှဲၤဒီးတၢ်အိၣ်ဆူၣ်အိၣ်ချ့, သုကပှဲၤဒီးတၢ်ဂံၢ်တၢ်ဘါ, သုကမၤန့ၢ်အပူၤတံၢ်ပူၤဒါန့ၣ်လီၤ. တဟါအံၤ ယစံးဘျုးဘၣ်သုကိးဂၤဒဲး, ပာ်ဖျါထီၣ်က့ၤယဲတၢ်ကစီၣ်သ့ၣ်တဖၣ်အံၤန့ၣ်လီၤ. တၢ်ဘျုး.